ကဲ ကဲ ခဲနီၤ ပဟးလၢယဒၢးဖိပတလ့နီၤ, ဖိစ့, န့ၢ်မးမုၢ်လီၤ, န့ၣ်ကဲထီၣ်တၢ်ဟ့ၣ်မံၤယၤ, နကဲအီၣ်လီၤဒ်သိးယၤလၢ်, ဒိၣ်ဖိပတလ့, ဒိၣ်ဖိနပှဲၤပှဲၤန့ၣ်လီၤ, ယပှဲၤပှဲၤန့ၣ်လဲၣ်, ပှဲၤ 37 လံလီၤ, ဖိသၣ်ခွါစ့စ့လီၤ, ပှၤဒီးမ့ၢ်နီၢ်ဂၤအီၣ်တဂၤလီၤအံၤ ပှၤဘဲမး, သးတမီဒံး, ဖဲန့ၣ်မီ, လၢပဘၣ်ဒီးကဲ, ပနၤန့ၣ် အဝဲနီၤ လူကံ, အထီၣ်သိ ပှၢ်ထီၣ်သိ, ပှၢ်ယပာ်ယၤဒ်ယွၤလံ, ပှၢ်, ညၣ်အသးနါပှၢ်, အသိလဲၤလဲၤန့ၣ်ပှၢ် ဖဲန့ၣ်မီလီၤနီၤဒဲး, ပၢပၢလီၤအံၤ, လၢခဲနီၤကဲဒံးဧါ, ယမ့ၢ်နီၤပြၢဖဲဒၣ်နီၤ, အပြၢနီၤ, မ့ၢ်န့ၣ်န့ၣ် ယကဟ့ၣ်ဝဲ တဂၤ 20, နီၢ်ကီၢ်လီၤ, ကဲဒီးပကဟးကွၢ်စၢၤတၢ်လၢဟံၣ်ပူၤဘျီဒီးအံၤ, ဒ်ပှၤနီၤလံ တချုးန့ၣ်ကဒီးနံၣ်သီလါသီလၢ 2023 လါထီၣ်တသီတနံၤညါအံၤနီၤ, အဝဲအံၤန့ၣ် ပမ့ၢ်တဲတၢ်တဲလၢအလိၣ်အံၤ မ့ၢ်ဒၣ်ကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤလီၤ. ပဟဲကီးလၢပကၠီဆၢနံၣ်ဘၣ်ဟံၣ်န့ၣ်နီၤ, မ့ၢ်ဝဲဒၣ် မံၤအိၣ်ဖျဲၣ်ဆၢက့ၤနီၤ, လၢပသုတၢ်ညီ ဒီးပဟဲစံးဘျုးစံးဖှိၣ်ကိးကစၢ်ယွၤနီၤ, ဒ်သိးလၢပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤတဘျီညါ ကလဲၤအသးဘၣ်ဘျီးဘၣ်ဒါ တၢ်လၢအခီၣ်ထံးဖးဖီခၢၣ်သး ကတၢၢ်ကလဲၤအသးဂ့ၤဂ့ၤဘၣ်ဘၣ်န့ၣ်နီၤ, ပဟံးန့ၢ်သကိးမူဒါတဂၤ အပျဲၢ်သနၢၣ်အံၤ ပၢလီၤဆ့နီၤ, ပဟ့ၣ်တၢ်ကစီၣ်ဒီးဘါထုကဖၣ် ပတုၤခဲလၢာ်ခဲဆ့န့ၣ် အဝဲဘၣ်အလီၢ်လၢပထံ အဝဲယွၤကဘါထုနီၤ, ခဲအံၤန့ၣ် ပှၤလၢဃ့ဘါထုကဖၣ်အိၣ်ထီၣ်န့ၣ် မ့ၢ်ဝဲဒၣ်ပဃ့ကညး အဝဲပတုၤဒါလၢမုၢ်ဖီပၢ် ဃ့ဘါထုကဖၣ်အိၣ်ထီၣ်မုၢ်ဘျီန့ၣ်နီၤ, ပဝဲကိးဒိၣ်နီၢ်ဂၤဒဲး ကခိၣ်ကသးဝံၣ်သကိးထးအသီ 51 န့ၣ်လီၤ. ခဲလၢာ်လၢတၢ်ထုကဖၣ်အိၣ်ထီၣ် တၢ်ဃ့ဒီးဆၢဒိၣ်လီၤန့ၣ်ဒိၣ်မးလီၤ. ဒီးဖိနံၤဖိသီတၢ်အိၣ်န့ၣ် တၢ်သီပှၤန့ၣ်ပှၤ ပလဲၤပက့ၤပက့ၤပမၤဘၣ်ဝဲပက့ၤပှၤလီၤ. ဒီးတနံၤအံၤ ပဝဲ ပဟဲကီးလၢ ပဒိၣ်ဖိဆၢနံၣ်ဘၣ် မၤဝဲဒၣ် birthday ဒီးပဝဲ အကိးဃီၤဝဲဒၣ် ပုၢ်ဖိဝဲၢ်ဖိ ပုၢ်သ့ၣ်သ့ၣ်နိသ့ၣ်တဖၣ် ဒီးပဟဲဒီးလၢအနံၣ်အိၣ်ဖျဲၣ်ဆၢက့ၤဘျီညါအံၤ ခီၣ်ထံး ကသးကလဲၤသးဂ့ၤဂ့ၤဘၣ်ဘၣ်န့ၣ် ဟဲလီၤဒီး အိၣ်ပှၤမၤစၢၤဘၣ်န့ၢ်ပှၤန့ၣ်တက့ၢ်. တၢ်ဘၣ်ဆၢထံၣ် ဖဲန့ၣ်တကးဒံးဘၣ် အဝဲဟံၣ်ဖိဃီဖိ ကိးဒံနီၢ်ဂၤဒဲး ကဟ့ၣ်ဘၣ်တၢ်အိၣ်ဆူၣ်အိၣ်ချ့ တၢ်သူၣ်ဖှံသးညီ တၢ်မဲာ်မုာ်နါစၢၤ ဒုးပူၤဒုးဖျဲးဘၣ်န့ၣ် တၢ်မုၣ်ကီၤလံၢ်တၢ်လံၤ ပတၢ်တြီမၤတံာ်တာ် တၢ်ခူသူၣ်ကနၣ် တၢ်မ့ၢ်ပကစၢ်ခဲလၢာ်န့ၣ် ပဃ့လီၤလီၤ. တၢ်ဘၣ်ဆၢထံၣ် ဖဲန့ၣ်တကးဒံးဘၣ် လၢပဝဲပဟဲကီးသ့ၣ်တဖၣ် စ့ၢ်ကီး ပကပူၤဖျဲးဒီးမုၣ်ကီၤလံၢ်တၢ်လံၤ ပတၢ်တြီမၤတံာ်တာ် တၢ်ခူသူၣ်ကနၣ် တၢ်မ့ၢ်ပကစၢ်ခဲလၢာ်န့ၣ် ပဃ့လီၤလီၤ. တၢ်ဘၣ်ဆၢထံၣ် ဃ့ဒီးနီၤလဲၣ် ဟးဒီးချုးနီၤ တမ့ၢ်လၢပမ့ၢ်ဒီးပတၢ်တီတၢ်လိၤဒၣ်ဝဲဘၣ်. မ့မ့ၢ်ခီလၢပကစၢ်ယ့ၣ်ၡူးခရံာ်မ့ၢ်ပှၤလၢမူခိၣ် ဆိၣ်ဂ့ၤတမံၤဘၣ်တမံၤ, ဒ်တၢ်ဆိၣ်ဂ့ၤယွၤမၤတၢ်နထံ, ဒ်တၢ်ဆိၣ်ဂ့ၤ တမံၤဘၣ်တမံၤ, ယွၤမၤတၢ်အမၤလၢနဂီၢ်နကထံၣ် လၢတၢ်ပမံၤပူၤအဂ့ၤစၢ်ဂ့ၤအပၢၤ, တၢ်ဟးဂီၤတဂ့ၤအိၣ်ဒၣ်လၢယွၤတၢ်ပၢၤ, ဂ့ၤတၢ်ဆိၣ်ဂ့ၤဘၣ်နၤကလူးကမၤစၢၤ, ဒီးဘၣ်မူဘၣ်တုၤလၢတလဲၤကတၢၢ် ဂ့ၤတၢ်ဆိၣ်ဂ့ၤတမံၤဘၣ်တမံၤ, ဂ့ၤတၢ်ဆိၣ်ဂ့ၤယွၤမၤတၢ်နထံ, ဂ့ၤတၢ်ဆိၣ်ဂ့ၤ တမံၤဘၣ်တမံၤ, ဘၣ်မၤတၢ်အမၤလၢ ပ့ၤနီၣ်အီၤတသ့ဘၣ်, ဒီးပကသ့မုာ်စံးဘျုးက့ၤကစၢ်ယွၤလီၤ. ဒီးခံခါတခါဒီး သၢခါတခါလၢဘၣ်ဃးလၢ ဒ်သိးပတဲဒီး birthday ပှၤလံာ်ပှၤဂ့ၤက့ၤအမုၢ်နံၤ, အဖိမုၣ်ဖိခွါဂ့ၤန့ၢ်က့ၤအမုၢ်နံၤ, လၢကစၢ်ယွၤဆှၢခီဖျိတ့ၢ်အီၤ, ဒီးပစံးဘျုးကစၢ်ယွၤတသ့ဘၣ်, ဒီးအဃိသတးန့ၣ်ဒီး ကစၢ်ယွၤဘျုးဖှိၣ်သီသီ ကလီၤဘၣ် ပလံာ်ပှၤ, ဒီးကချုးန့ၢ်ဘၣ် နတဲနံၣ်ခံလဲၣ် 37, 37 နံၣ်, တၢ် 37 နံၣ်အတီၢ်ပူၤ နဆိကမိၣ်ကွၢ်, တခီလီၤဘၣ်, တၢ် 37 နံၣ်တခီလီၤဘၣ်. နမ့ၢ်ဆိကမိၣ်ကွၢ် ပှၤတဂၤလၢအိၣ်ဖျဲၣ်ဒီး နကဘၣ်သံဘၣ်ဆါ တနီၤကျါန့ၣ် နက့ၤကွၢ်ခဲ media နထံၣ်ဘၣ်အါကတၢၢ်, အိၣ်ဖျဲၣ်ဝံၤ ပှၤလဲၤထၢနုာ်လၢတဃၣ်ဒၢပူၤ, ပှၤသးလဲၤလူတဃၣ်ဘျီဒီး ဟီၣ်သီၣ်လီၤဘျီ ပှၤဖုသံပျီၢ်ကီး ပှၤလူလီၤအိၣ်လၢဖျါသံဒၢပူၤ, ပတၢ်အိၣ်မူန့ၣ် ပတဒိးန့ၢ်ဘၣ်မိၢ်ပၢ်ဒ်န့ၣ် ပဘၣ်စံးဘျုးကစၢ်ယွၤ, ဒီးပဒိးန့ၢ်ဘၣ်မိၢ်ဂ့ၤပၢ်ဝါ, ဒီးပဘၣ်ဂ့ၤန့ၢ်က့ၤဆဲကဲ ပမုၢ်နံၤမုၢ်သီ ပဘၣ်ဂ့ၤက့ၤ, ပဘၣ်စံးဘျုးက့ၤပပၢ်, ပဘၣ်စံးဘျုးက့ၤပမိၢ်, ပဘၣ်စံးဘျုးက့ၤပဖိလၢကစၢ်ယွၤဟ့ၣ်သါဘၣ်ဝဲမိၢ်ပၢ်ခံခီယၢ်ပၤဒီး ပကသ့သ့ၣ်ညါက့ၤကစၢ်ယွၤဘျုး, ဒီးပထံၣ်ဘၣ်လၢ ပဖိဒိၣ်မုၣ်ဖိဒိၣ်ခွါ ပလံၤမုၣ်လံၤခွါ သ့ၣ်ညါက့ၤကစၢ်ယွၤဘျုးဖှိၣ်, မၤလၤကပီၤကစၢ်ယွၤ, ဟ့ၣ်လၤဟ့ၣ်ကပီၤက့ၤမိၢ်ပၢ်, ဟ့ၣ်လၤဟ့ၣ်ကပီၤက့ၤကစၢ်ယွၤအဃိဒီး ပစံးဘျုးဘၣ် ပလံၤမုၣ်လံၤခွါ ဒီးပဖိဒိၣ်မုၣ်ဖိဒိၣ်ခွါဒိၣ်မးန့ၣ်လီၤ. ပတၢ်ဟ့ၣ်ဂံၢ်ဘါလၢတဟါအံၤဒီး မ့ၢ်တၢ်ထဲလီၤ, တမ့ၢ်တၢ်အါဘၣ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်အထါစီဆှံ, ဒီးကစၢ်ယွၤကဆိၣ်ဂ့ၤက့ၤပဖိမုၣ်ဒိၣ်မုၣ်ဖိဒိၣ်ခွါ ပလံၤမုၣ်လံၤခွါ, 2023 အံၤ ကဟဲစိာ်န့ၢ်ဘၣ် ပဖိဒိၣ်မုၣ်ဖိဒိၣ်ခွါ လံၤမုၣ်လံၤခွါ လၢတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်အီၣ်ကုၢ်အီပှဲၤ တၢ်လၢထီၣ်ပှဲၤထီၣ် တၢ်ဘျုးမုၢ်သးဖှံ တဂၤဒီးကိးနီၢ်ဂၤဒဲး ဒီးကစၢ်ပှၤဂီၢ်မုၢ်ကိးဂၤဒဲး တုၤတၢ်လၢတၢ်ပှဲၤတစုန့ၣ်တက့ၢၢ်. တချုးဒၣ်လဲာ်လၢပဃ့ဒံးဘၣ်န့ၣ်ဒီး ပကကြၢးဒိးန့ၢ်တၢ်မနုၤလဲၣ်န့ၣ် ထံၣ်ဒီးသ့ၣ်ညါလီၤ. ပဃ့တၢ်လၢနၣ်ရံၣ် မ့ၢ်အါထဲလဲၣ်အါအါန့ၣ် မ့တမ့ၢ် လၢနစံးဆၢဒီးနမၤလၢမၤပှဲၤန့ၢ်ပှၤကွၢ်န့ၣ် ပတၢ်ဃ့ကလီၤဘၣ်ဒ်ပှၤထံစၢၤဆှံ ပှၤထံဒိၣ်ဘီသီအသိးလီၤ. ပနာ်သပှၢ်တၢၢ်လၢပဃ့ဒီးနဒိကနၣ်ပတၢ်ထုကဖၣ်ဒီးနစံးဆၢပှၤအဃိဒီးနမံၤန့ၣ် ကဘၣ်တၢ်စံးထီၣ်ပတြၢၤတက့ၢ်. ဒီးပတၢ်ဃ့နၤ လၢတကြၢးဃ့ဘၣ် ပမ့ၢ်ဃ့ကမၣ်နၤသ့ၣ်တဖၣ်ဒီးပျၢ်သးကညီၤဘၣ် ပတၢ်ဃ့ကညးနၤ တၢ်လၢပကြၢးဃ့လၢဟံၣ်ဖိဃီဖိအဂီၢ် ဒီးပပှၤကလုာ်လၢ ပကြၢးဃ့ပတဃ့ဘၣ်သ့ၣ်တဖၣ်ဒီး နကမၤပှဲၤက့ၤဒ်တၢ်ဘၣ်နသးအသိးန့ၣ်တက့ၢ်. ပဃ့နၤလၢနၣ်ရံၣ်အံၤ ပတၢ်ဂ့ၤတၢ်ဝါတၢ်တီတၢ်လိၤတၢ်စီတၢ်ဆှံလၢပကထီၣ်လဲဒီးကစၢ်တၢ်ဂ့ၤတဝါ မ့မ့ၢ်တခီပဃ့ဒီးပစံးဘျုးက့ၤကစၢ်သးဘိယွၤလၢတၢ်ခဲလၢာ် ခီဖျိလၢနဖိခွါသဖိကစၢ်ယ့ၣ်ၡူးခရံာ်တဂၤဃီမံၤပဃ့ဒီးစံးဘျုးက့ၤနၤလီၤ. သ့တၢ်လၢတၢ်သုးမုၢ်ဂီၢ်မုၢ်ယွၤအလုၢ်အမုၢ်ခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ဝံၤလံ ဝံၤလံ ဝံၤလံ, ပကလဲၤဆူတၢ်အီၣ်လီၤ, ပကလဲၤတၢ်အီၣ်လီၤ, ပကလဲၤတၢ်အီၣ်လီၤ, ပှၤကမၤတၢ်အီၣ်လီၤ, ပကလဲၤကွၢ်လၢပှၤမၤတၢ်အီၣ်ဝံၤလီၤ, လံ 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 လံ, လံ အဖိခွါ, ဖိမုၣ်ဟ့ၣ်အီၤတၢ်ဟ့ၣ်နီၤ, ပှၤန့ၣ်, အကဲနၤတဂၤဃီလၢ လွံၢ်ဘိန့ၣ်, နၤတဂၤ, ပဟ့ၣ်အီၤတၢ်ဟ့ၣ်လံ ပှၤတၢ်ဟ့ၣ်လံ. အဝဲန့ၣ်တၢ်ဟ့ၣ်လံ, အဝဲန့ၣ်တၢ်ဟ့ၣ်လီၤ ပလဲၤကိးကၠူသီ တၢ်ဟ့ၣ်ပူၤဘျးနီၤ တၢ်ဟ့ၣ်ပူၤမုၢ်လၢ်, န့ၣ်ပတၢ်ဟ့ၣ်, တၢ်ဟ့ၣ်ဂ့ၤမးအံၤ, ဂ့ၤမးအိၣ်ဒီးမီၤထၢၣ်, အသ့ၣ်ညါတၢ်ဟ့ၣ်ဝံၤလီၤ, ပကလဲၤအီၣ်သကိးတၢ်အီၣ်လီၤ, ကဲပခံန့ၣ်တၢ်အီၣ်ကွၢ်, ကဲတၢ်အီၣ်လီၤ ပလဲၤလံ ပလဲၤလံ, ကဲ ပအဲၣ်ဒိးအီၣ်လံ. ခီနီၣ်ထံမုၢ်ယၤ, ခီနီၣ်ထံထံဘီညီတၢ်, ခီနီၣ်ထံထံဘီညီ တဲတခါလံာ်ဘီ လံာ်ဘီညါ, အတြိဝဲလဲၣ်အံၤ, တဲမနုၤထံဆူၣ်ဒီး နီၣ်ထံလိာ်ထံလီၤ, အတြိ, ပနိလၢလံာ်ဘၣ်လံ, လံာ်ဘၣ်တြီဂၤဒ်လဲၣ်, တၢ်အီၣ်ဖးန့ၣ်, ဝံၤလံ, လံတနၤအီၣ်တဂ့ၤ တနၤဝံၤလံ အီၣ်တဂ့ၤ တနၤတကဲလၢၤဘၣ်, ယမ့ၢ်နီၢ်ပြၢဖးဒါဒီးတဖိ, မ့ၢ်နဟ့ၣ်တဂၤခံဆံမး, မ့ၢ်ထံဒိဘၣ်ယဲဒီးပြၢဘၣ်ကီးန့ၣ်, လံအဲၣ်ဒိးလၢတဲဘၣ်အံၤ, ကဲအီၣ်သးလၢခီနီၣ်ထံန့ၣ်အီၣ်လၢယၤ အနီၢ်အံၤနီၤ တၢ်အီၣ်န့ၣ်အိၣ်ဒၣ်ထီညၣ်ကး, ထီညၣ်ကးလၢညၣ်ဖိ, ထီသိလၢထီသိအံၤ ပှၤအီၣ်ဂ့ၤအီၣ်ဝါလီၤ, ဆီဒံး, န့ၣ်လၢ်ဘီညၣ် ဘျၢပယၤလံာ်ဘီညၣ်သ့လိၤ, ခီသၣ်လံာ်ဘီညၣ်လိၤ, အဝဲဖိလံၤကျါန့ၣ် အီၣ်မ့ၢ်ကွၢ် လံာ်ဘီ လံာ်ဘီ, န့ၣ်, တကိးသူၣ်ကိးသး တကိးခးသး တန့ၢ်သး, န့ၣ်ဒ်သးန့ၣ် ခီနီၣ်, လူကံၣ် လူကံၣ်, ပှၤအံၤ ပှၤလီၤလီၤအီၣ်တံၢ်အံၤ, ပှၤအံၤ ဝါ, ထီၣ်သိထီၣ်သိ ဝါ, ယၤနၤ, ထီၣ်သိလီၤတညါအံၤ, အမၤဒါသရိာ်ဝဲ, မၤတၢ်တြီဝဲတလိၣ်တမၤ, မၤတၢ်တြီဝဲ, မၤဒ်သိးတရူးဝဲ, မၤဒ်သိးတရူး, ဒီးတ့ၢ်မၤမၤဒီတြီမုၢ်, လၢ ပှၤစဲးထူလီၤအံၤ, မၤဖုဒိၣ်ဝါ, ဖုဒိၣ်ဝါ, ဒီးဒိၣ်ဖိမၤတဲတရူးကျိာ်န့ၣ်, ကဲပှၤခးတၢ်ဖိနီၤ, ပှၤခးတၢ်ဖိ, အဝဲလူၤဘီအံၤခး, ပှၤမ့ၢ်ထံၣ်နီၤအံၤ, ပှၤမ့ၢ်ထံၣ်အံၤ, လံာ်ဘီညၣ်စ့လၢအံၤ, လံာ်ဘီညၣ် အတူမ့ၢ်ဧါ, ပှၤတူမ့ၢ်, ကဲပအီၣ်ဃိထံ, ပှၤလံာ်ဘီအံၤခးဒုး, ဆဲဆဲဟဲဟဲ ဝါ, မၤယလီၤ, မၤယလီၤ, ဘၣ်ထံၣ်ဆါ, ခးခးဆဲဆဲဟဲဘဲ, ပဒိၣ်, ပတၢ်လီၢ်ဟါအံၤ ပကညီလီၤမး, ပှၤလၢမ့ၢ်အီၣ်လီၤ, ပှၤလၢအီၣ်ခီလီၤအီၣ်လီၤ, အီၣ်လံ, နညါအံၤ, birthday ခံဂၤဂီၢ် ယကအီၣ်နီတဂၤတမီၢ်, တမီၢ်, တဲတခွဲဟးအီၣ်ခီနီဘျုးဝဲလီၤ, ဒီးကီၢ်ခီနီ, ယဲယၤလၢမ့ၢ်လီၤအံၤ မ့ၢ်ပှၤ, မၤမ့ၢ်လီၤ, နလီၤတ့ၢ်လီၤ, လီၤတ့ၢ်ဝဲလီၤ, သူၣ်အီၤလၢထံအီၤလၢအီၣ်တန့ၢ်, မ့ၢ်လၢညါဒုး, အန့ၣ်, ကဲ သမူသကိးဧၢ, ခဲအံၤပအီၣ်ဝံၤလီၤ, ပအီၣ်ဒီးဝံၤလံ, တၢ်တဘၣ်လၢပဝဲ, ကဲ, တၢ်တဘၣ်ဝံၤလံ, ကဲထံ, လဲၤလဲၤလဲၤ, ကဲကဲ အီၣ်ဝံၤလံ, တၢ်ဘျုးလၢသုကွၢ်ဝဲဒၣ် တၢ်ဂီၤမူ, ဘၣ်ဒီးမ်နံၤထီၣ်သီကဟဲစိာ်ဒီးသုတၢ်သူၣ်ခုသးညီ တၢ်အီၣ်ကုၢ်အီပှဲၤ, ဘၣ်ဒီးအိၣ်ဆူၣ်ချ့ကိးဂၤဒဲး တၢ်ဘျုး, မ့ၢ်ဘၣ်သူဘၣ်သးမး, မ့ၢ်ဘၣ်သးန့ၣ် like ကဲလဲၣ်, မ့ၢ်ဘၣ်သးန့ၣ် like, subscribe, and then comment and share. Okay, bye bye. Bye bye, thank you. ဝံၤလံခဲဘျီယီၢ်ဘျုးလၢဟီ, ယတကိးတဘျုးလၢနီၤ, ကဘုဂၤ, ကဘုဂၤ, အဝဲပှၤကညီဖိတၢ်အီၣ်သုသ့ၣ်ညါအံၤ, အကဲတဘျုးလၢ်စ့စ့မး, ပှၤစဲးပှၤမၤထါဒီးနမ့ၢ်က့ၤကီတက့ၢ်ဒံး အီၣ်လၢလိာ်တဘျုးတစ့မး, အမ့ၢ်အဖိဒိၣ်ကန့ၣ်, မ့ၢ်မ့ၢ်မ့ၢ်, အန့ၣ်ပှၤစဲးပှၤတၢ်ဘူၣ်တၢ်တဲလၢပျၢၤလီၤတမံၤခဲအံၤဘၣ်နီၤ, အန့ၣ်စ့စ့, ပတၢ်ပမံၤလၢပျၢၤမ့ၢ်ပြံ, ပပှၤလၢပျၢၤမ့ၢ်ပြံ, အီၣ်တဘျုးဂ့ၤလၢထရံး, အီၣ်သဲးသးလၢထရံး, မ့မ့ၢ်ဖိသၣ်ခဲကနံၣ်အံၤ အမ့ၢ်အံၤဒဲးဒိၣ်ဒဲးဆံးဧါ ပတၢ်န့ၣ်အဲၣ်ဒိးပျဲမ့ၢ်ကဲမး, တမ့ၢ်ဒီးပခံဘံၣ်လဲၣ်, လၢမနုၤဃိလီၤ, လၢမနုၤဃိလီၤ, အဆိအမိၢ်ကျိလီၤတ့ၢ်လၢသုခံ, လၢတဘျုးလၢ်ဃိဒီး, တဘျုးလၢ်ဃိတမံၤဧါ, လီၤတ့ၢ်လၢသုခံအီၤနီၢ်ပူၤန့ၣ်နီၤ. တဲမ့ၢ်ထွဲဘျီဒီး ပှၤဒိၣ်န့ၣ် ကထံၣ်လီၤတက့ၢ်တက့ၢ်, မ့မ့ၢ်လၢဟးထီၣ်လီၤလၢနၤက့ၤဖိ, ဟးထီၣ်လီၤနၤက့ၤဖိ မ့ၢ်အိၣ်လၢဒၢးကွၢ်လဲၣ်အီၤ, တဲမ့ၢ်လၢထူဘီလီၤဒီး တၢ်သးဂ့ၤဘၣ်နီၤ. ပှၤဆီၣ်ကီတဘျုးလၢခဲယဲ, ယမ့ၢ်ယဘၣ်ဆီၣ်မၤမၤလီၤ, ယတဲဆှၢလီၤကီထံချၢကီၢ်ချၢဒီး, ပှၤပှ့ၤကီးလၢကျိလၢက့မၤမူနၤ အိၣ်ထဲတဃာ်, အိၣ်ထဲသုးပှၤအံၤ, တၢ်မၤယမၤကဲန့ၣ်ပှၤကကဲတၢ်အိၣ်ဆူၣ်ချ့ဂီၢ်တညီဘၣ်နၤ, လၢလၢ ပဖိပလံၤဒီးမ့ၢ်မၤန့ၣ်ကီပတၢ်ဒီး လၢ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 , လၢလၢလၢ, တၢ်မၤအိၣ်တၢ်ဒီးအိၣ်ထဲသုးပှၤအံၤဒီး, ဟးထီၣ်လၢကီၢ်ချၢဒီးမၤသးဘူၣ်စံအပှၤကီၢ်ချၢဝဲဘၣ်ကျဲ, တၢ်မ့ၢ်ဆီၣ်တဘျုးစဲးတၢ်မၤကီမ့ၢ်မူနၤက့ အိၣ်ဒီးဘၣ်ဆီဒီးလၢထံမုၢ်ထံကူလီၤ, ထံမုၢ်ထံကူဆးဒုၣ်ဆးကျါလၢကၠီကျီ, ပမၤပှၤညါစူၤကံဖိ အီၣ်တၢ်န့ၣ်ညါစူၤပီၤန့ၣ် မၤသးယါသးတအိၣ်ကဆီဘၣ်.